blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 30 သီ, 2022, ဒီးပကမၤလိသကိးလံာ်ယိၤၡူအဆၢဒိၣ် 9 အဆၢဖိ 1 ပၢၢ်လၢ 27 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလၢနအိၣ်ဒီးပှၤ လၢပတၢ်မၤလိကစၢ်ယွၤအကလုၢ်ကထါတနံၤဘၣ်တနံၤ တသီဘၣ်တသီ, ဒီးပမၤလိဘၣ်ဂ့ၤဂ့ၤဘၣ်ဘၣ်ဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး, ဒီးနအိၣ်ကတဲာ်ကတီၤပသးလၢနကဆိၣ်ဂ့ၤပှၤအဃိသတးဒီးတၢ်ဘျုးလီၤ. မၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ခွဲးသူၣ်ခွဲးပျီပသး, မၤကဆှီပသူၣ်ကံၢ်သးလဲ, ဒီးပတၢ်ဆိကမိၣ်ဆိကမး ပတၢ်တိၢ်န့ၢ်ဖံးဃာ်သ့ၣ်တဖၣ်ကအါထီၣ်, ပကသးဆူၣ်ပသးဒူ ပသးခူတလ့ၢ်လၢကစၢ်ယွၤအပူၤ, ဒီးပကသူၣ်ခုသးခုလၢတၢ်မၤလိကစၢ်ယွၤအကလုၢ်ကထါပူၤ, တဘိယူၢ်ဃီကသ့ဒၣ်ဝဲန့ၣ် ကစၢ်ဧၢ, မၤစၢၤဒီးဆိၣ်ဂ့ၤက့ၤပှၤ, ပဃ့သးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 9 အဆၢဖိ 1 ပၢၢ်လၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စီၤပၤအိၣ်ဖှိၣ်ကဒုးတၢ်, ကံၢ်ဘိၣ်လီန့ၣ် ပိာ်ထွဲဘၣ်. အခီပညီန့ၣ် ပှၤဟဲဒုးပှၤလၢမဲာ်သကိးမဲာ်အီၤန့ၣ် အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ်ဒုးဆၢက့ၤဝဲဒၣ်, ဒီးအါတက့ၢ်န့ၣ်မၤနၢၤတၢ်လီၤ. ဘၣ်ဆၣ်က့ ပှၤထဲတဖုဧိၤ ဟဲဒီးလီန့ၢ်အဝဲသ့ၣ်တဖၣ် မ့ၢ်ပှၤကံၢ်ဘိၣ်ဖိသ့ၣ်တဖၣ်, ဒီးပှၤတဖုအတၢ်လီန့ၢ်ဒီးအဝဲပိာ်ထွဲဘၣ်ဝဲဒၣ်ပှၤတဖုအခံ, ဒီးကဲထီၣ်က့ၤတၢ်ဆူၣ်တၢ်မဲတၢ်တံာ်မုၢ်တံာ်တာ် လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး စီၤပၤအိၣ်ဖှိၣ်ကဒုးတၢ်, ဒီးကံၢ်ဘိၣ်လီန့ၣ် ပိာ်ထွဲဘၣ်အံၤန့ၣ်လီၤ. တၢ်ကလုၢ်ထူန့ၣ် အဆၢဒိၣ် 9 အဆၢဖိ 1 ဒီးအဆၢဖိ 14, 15 န့ၣ်လီၤ. အဆၢဖိ 1 န့ၣ်န့ၣ်, ဒီးတုၤစီၤပၤခဲလၢာ်အိၣ်လၢယၤဒ့ၣ်လၢအံၤတခီ, လၢကစၢၢ်ကလိ ဒီးလၢကစၢၢ်ကဆူး, ဒီးပီၣ်လဲၣ်ဖးဒိၣ်အဃၢၤခဲလၢာ်, သဝီဒီးလဘၤနိၣ်, ပှၤဃ့သးဖိ, ပှၤအမိၢ်ဖိ, ပှၤကနၤအၣ်ဖိ, ပှၤပရၤစၢ်ဖိ, ဒီးပှၤဃံၤဝံဖိ, ပှၤယဘူၣ်ဖိသ့ၣ်တဖၣ်န့ၣ် နၢ်ဟူတၢ်, ဒီးတၢ်မၤအသးလၢအိၣ်ဖှိၣ်ရိဖှိၣ်အသးတဖျၢၣ်ဃီ, ဒ်သိးအကဒုးတၢ်ဒီးစီၤယိၤၡူ ဒီးအံၣ်စရ့လးလီၤ. အဝဲန့ၣ်မ့ၢ်ဝဲဒၣ်တၢ်ကလုၢ်ထူအီၤလီၤ. မ့ၢ်တၢ်ဂ့ၢ်တၢတမံၤလၢပကမၤလိအီၤစ့ၢ်ကီးန့ၣ်လီၤ. ဒီး 14, 15 န့ၣ်စံးဝဲဒၣ်, ဒီးပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤ, ဒီးတသံကွၢ်တၢ်လၢယွၤအထးခိၣ်ဘၣ်. ဒီးစီၤယိၤၡူမၤတၢ်ဃူတၢ်ဖိးဒီးအီၤ, ဒီးအၢၣ်လီၤအီလီၤတၢ်ဒီးအီၤလၢကဒုးမူဒံးအီၤလီၤ. ဒီးတၢ်အိၣ်ဖှိၣ်အပဒိၣ်တဖၣ်န့ၣ် ဆိၣ်တၢ်ဒီးအီၤလီၤ. အဝဲန့ၣ်ပှၤကံၢ်ဘိၣ်ဖိယဲန့ၣ် ဟဲလီန့ၢ်အဝဲသ့ၣ်တဖၣ်ဒီး စီၤယိၤၡူအီၤန့ၣ် တသံကွၢ်ကစၢ်ယွၤဒီးမၤတၢ်အၢၣ်လီၤအီလီၤ, ဒီးအဝဲဒၣ်သ့ၣ်တဖၣ်ဒီးဆိၣ်တၢ် ဒီးအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ပိာ်ထွဲဘၣ်ဝဲဒၣ်. အခီပညီန့ၣ်န့ၣ် နာ်န့ၢ်ဝဲဒၣ်ပှၤကံၢ်ဘိၣ်ဖိဒီးပိာ်ထွဲဘၣ်ဝဲဒၣ်. အခီပညီန့ၣ် ပှၤကံၢ်ဘိၣ်ဖိသ့ၣ်တဖၣ်အတၢ်ဟဲလီန့ၢ်အီၤအံၤန့ၣ်လီၤ. တၢ်ကတိၤလၢညါန့ၣ် ပတၢ်အိၣ်မူအတၢ်လဲၤဆူညါ လၢတၢ်မၤနၢၤအဂီၢ်န့ၣ်န့ၣ် ပအိၣ်ဒီးပှၤခံဖု လၢအဟဲထီဒါပှၤလီၤ. ပှၤတၢတဖုအံၤန့ၣ် ထီဒါပှၤလိၤလိၤ မဲာ်သကိးမဲာ် လၢတၢ်ဒုးတၢ်ယၤ တၢ်စုဆူၣ်ခီၣ်တကး, ဒ်န့ၣ်စ့ၢ် တၢ်မၤသံမၤဝီ, အဝဲအံၤန့ၣ်န့ၣ်ဒီး နမၤမံနၢၤဒီး အဝဲအံၤဒီးနနၢၤလီၤ. နမံဆူဒီးနဆူလီၤ. ပှၤခံဖုတဖုလၢအဟဲထီဒါပှၤန့ၣ် ပှၤလၢအဟဲလီန့ၢ်ပှၤ ကဘျံးကဘျၣ်လၢတၢ်တတီတလိၤအပူၤလီန့ၢ်ပှၤ ပာ်မၤအသး ပာ်လီၤအဲၣ်အသး မၤဒ်အီၤပှၤကနာ်အီၤ, ဒီးလၢခံအံၤန့ၣ် ပမ့ၢ်ပိာ်ထွဲခံအံၤန့ၣ် ကဲထီၣ်က့ၤ အခီပညီန့ၣ်န့ၣ် တၢ်ဆူၣ်တၢ်မဲ လၢပဖံးလၢ်ညၣ်လၢ်ကျါ, ဒီးကဲထီၣ်က့ၤတၢ်လီၤဃံၤအလီၢ်, ဒီးတၢ်ဘၣ်ကိၢ်ဘၣ်ဂီၤအလီၢ် လၢပဂီၢ်အံၤန့ၣ်လီၤ. အဃိသတးန့ၣ် ပကဘၣ်မၤရှဲမၤလဲကွံာ် ဒုၣ်ဒါခံမံၤလီၤလီၤ လၢအကကွဲန့ၢ်လွဲန့ၢ်ပှၤမ့ၢ်ဂ့ၤ, လၢအကဟဲထီၣ်ထီဒါပှၤမဲာ်သကိးမဲာ်မ့ၢ်ဂ့ၤလီၤ. အဃိသတးန့ၣ် ကစၢ်ယွၤန့ၣ် အဲၣ်ဒိးဝဲဒၣ်လၢအဝဲသ့ၣ်တဖၣ်နုာ်လီၤဆူကီၢ်တၢ်စံးပာ်န့ၣ် အဝဲန့ၣ်ကမၤပျီမၤရှဲကွံာ်က့ၤအမ့ၢ်တၢ်အၢတၢ်သီခဲလၢာ်ခဲဆ့အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. အဃိသတးပတၢ်အိၣ်မူအတၢ်လဲၤဆူညါန့ၣ်န့ၣ် ကဲမ့ၢ်တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်န့ၣ် တဘၣ်ပာ်လၢပသူၣ်ကံၢ်သးလဲပူၤဘၣ်. ဒီးပတဘၣ်ပာ်စ့ၢ်ကီး တၢ်အၢတၢ်သီသ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်, မၤတံၤမၤသကိးဒီးတၢ်အၢတၢ်သီသ့ၣ်တဖၣ်အံၤဘၣ်န့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် စီၤပၤအိၣ်ဖှိၣ်တဖျၢၣ်သး ဒုးယိၤဆူအံၣ်စရ့လး, အခီပညီန့ၣ်န့ၣ် အဝဲစီၤပၤသ့ၣ်တဖၣ် ပှၤကီၢ်ကနၤဧၣ်ဖိ ပှၤနွံဒုၣ်ဝဲန့ၣ်န့ၣ် အဝဲပှၤကနၤဧၣ်ဖိ, ပှၤနွံကလုာ်ဝဲန့ၣ် အဝဲသ့ၣ်တဖၣ်န့ၣ် ထီဒါဝဲဒၣ်, အဝဲန့ၣ် ပတဲလၢ Lebanon, Lebanon န့ၣ်အိၣ်လၢ အခီပညီန့ၣ်န့ၣ် ကလံၤစိးတခီ, ကလံၤစိးတခီလၢ အခီပညီန့ၣ် ပီၣ်လဲၣ်ကၤလံၤလါ လၢအကလံၤစိးတခီဒံး, အဝဲန့ၣ်ဒၣ်လၢ Mediterranean အဝဲပီၣ်လဲၣ်ဒိၣ်အဃၢၤခဲလၢာ်ခဲဆ့န့ၣ်လီၤ. ကစၢၢ်ကလိကစၢၢ်ကဆူးဒီးလၢပီၣ်လဲၣ်ဖးဒိၣ်အဃၢၤခဲလၢာ် သဃီဒီးလဘၤနိၣ်, အဝဲပှၤဃ့သးဖိ ပှၤအမိၢ်ဖိ ပှၤသ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤသး သူၣ်တဖျၢၣ်ဃီသးတဖျၢၣ်ဃီလၢ ကဒုးတၢ်ဒီးစီၤယိၤၡူ ဒီးပှၤအံၣ်စရ့လးဖိအံၤန့ၣ်လီၤ. အဝဲန့ၣ်န့ၣ် တၢ်မၤလိတၢတမံၤလီၤ. အဃိသတးန့ၣ်န့ၣ် ပတၢ်အိၣ်မူ တုၤကစၢ်ယွၤအိၣ်ဒီးပှၤ ပလဲၤထီၣ်လဲၤထီဒီးပမၤနၢၤတၢ်န့ၣ်ဒီး ပအိၣ်ဒီးပဒုၣ်ပဒါသ့ၣ်တဖၣ် လၢကဒုးတၢ်ဒီးပှၤ ဒီးကမၤနၢၤပှၤအဂီၢ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် မ့ၢ်ဝဲဒၣ် လီတၢ်အၢၣ်လီၤကဲခ့ပှၤ လ့စီတၢ်အၢအတၢ်မၤ, အခီပညီန့ၣ်န့ၣ် ပှၤကံၢ်ဘိၣ်ဖိယဲန့ၣ် ဟဲဝဲဒၣ် ဒီးကလီန့ၢ် အဝဲန့ၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးအဝဲန့ၣ် တၢ်လီတၢ်ဝ့ၤယဲန့ၣ်မ့ၢ်ဒၣ် တၢ်အၢတၢ်သီအတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တၢ်တတီတလိၤ, တၢ်တတီတလိၤသ့ၣ်တဖၣ်ခဲလၢာ်ခဲဆ့ အခီပညီန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် အဲၣ်ဒိးအိၣ်ဝဲဒ်ပှၤတကလုာ်အသိး, အဲၣ်ဒိးမ့ၢ်တၢ်ဒ်ပှၤတကလုာ်အသိး အတၢ်ဘူၣ်တၢ်ဘါဒၣ် အတၢ်ဆဲးတၢ်လၤဒၣ် အိၣ်ဒၣ်ပှၤကမၤဃူမၤဖိးဒီး အဝဲသ့ၣ်န့ၣ် ကတဲလၢကကဲဝဲတၢ်အခ့အပှၤ, ဘၣ်ဆၣ်က့န့ၣ် အဝဲသ့ၣ်အဲၣ်ဒိးအိၣ်ဒီးအထံအကီၢ်, အဲၣ်ဒိးအိၣ်ဒီးအတၢ်မ့ၢ်တၢ်လီၤ. အဃိသတးန့ၣ်ဒီး တၢ်ကီတၢ်ခဲ တၢ်လ့ပစီသ့ၣ်တဖၣ်အိၣ်ဝဲဒၣ်လၢပဂီၢ် လၢတၢ်အိၣ်မူအတၢ်လဲၤဆူညါတဘိယူၢ်ဃီန့ၣ်လီၤ. အဝဲမ့ၢ်ဖဲအဆၢဖိ 3 ပတုၤလၢ 13 အံၤန့ၣ်လီၤ. အဆၢဖိ 3 ပတုၤ 13 န့ၣ်စံးဝဲဒၣ်, ဒီးတုၤပှၤကံၢ်ဘိၣ်ဖိနၢ်ဟူလၢစီၤယိၤၡူ မၤယရံၣ်ဃိးဒီးဂဲၤဒီးအဝဲသ့ၣ် မၤဝဲစ့ၢ်ကီးဒီးလီတၢ်ဒီးလဲၤဝဲ. အဃိသတးန့ၣ်ဒီး ပှၤကံၢ်ဘိၣ်ဖိယဲန့ၣ် အိၣ်ဒီးတၢ်လီတၢ်ဝ့ၤ လၢအသူၣ်ကံၢ်သးလဲပူၤန့ၣ်လီၤ. The spirits of lie ဘၣ်ဆၣ်သနာ်က့ အိၣ်မူဝဲဒၣ်လၢ တၢ်လီတၢ်ဝ့ၤအညါပူၤလီၤ. နလီမ့ၢ်န့ၣ်မး အခီပညီန့ၣ်န့ၣ် အခီပညီန့ၣ် ပှၤ ပသရၣ်တဂၤန့ၣ် အဝဲလဲၤမၤတၢ်သးခုကစီၣ် လၢ Africa ဒီးအဝဲတဲပၠးပကစၢ်သးဘိယ့ၣ်ၡူးခရံာ်အဂ့ၢ်လၢဘၣ်တူၢ်သံအသး, ဒီးအဝဲတဲပၠးဝဲဒၣ်ဘၣ်ဃးဒီးစီၤယူဒၤအံၣ်စကၤရံအိၣ် လၢအခီပညီန့ၣ်န့ၣ် အဟ့ၣ်လီၤကွံာ်ပကစၢ်သးဘိယ့ၣ်ၡူးခရံာ်, ဒီးအဝဲသံကွၢ်ဝဲဒၣ် ပှၤ Africa ဖိယဲ သံကွၢ် သုဘၣ်သုသးလၢလဲၣ်တဂၤလဲၣ်. ဒီးပှၤအါတက့ၢ်တဲဒၣ်လၢဘၣ်သးလၢဒၣ် စီၤယူဒၤအံၣ်စကၤရံအိၣ်အတၢ်အိၣ်မူလီၤ. အခီပညီန့ၣ် အဲၣ်ဒိးလီၤသရၣ်အသး အဲၣ်ဒိးမၤကဒံကဒါတၢ် ဒီးပကစၢ်သးဘိယ့ၣ်ၡူးခရံာ်န့ၣ် တူၢ်တၢ်တူၢ်တၢ်တုၤတူၢ်သံအသး အဝဲန့ၣ်ဒ်ဒီးပှၤတအဲၣ်ဒိးတၢ်အိၣ်မူဝဲန့ၣ်ဘၣ်. ဒ်န့ၣ်စ့ၢ် အဃိသတးန့ၣ် ပှၤတနီၤနီၤအတၢ်အိၣ်မူန့ၣ်န့ၣ် အဲၣ်ဒိးလီကဒံလီကဒါကဘျံးကဘျၣ် ဒီးမၤတၢ်ဆူန့ၣ်မၤတၢ်ဆူအံၤ လီတၢ်အမဲာ်တကတၢၢ်, ဒီးပထံပကီၢ်တၢ်အိၣ်သးတၢ်မၤအသးခဲလၢာ်ခဲဆ့န့ၣ်န့ၣ် အဃိသတးန့ၣ်န့ၣ်ဒီး မုၢ်မဆါတနံၤအံၤ ဘၣ်လဲၤထီၣ်ရူအီၤတ့အီၤသ့ၣ်တဖၣ် တၢ်အိၣ်သးသ့ၣ်တဖၣ်အိၣ်ကလုာ်ကလုာ်မျိုးမျိုး, ထံဂၤကီၢ်ဂၤကနၣ်နံၤအီၤသ့ၣ်တဖၣ်, ဒီးတၢ်မၤသံမၤဝီသ့ၣ်တဖၣ် ဒီးပှၤကလုာ်ပှၤကညီယဲန့ၣ် ပဘၣ်အိၣ်မူလၢတၢ်တီတၢ်လိၤအပူၤန့ၣ်လီၤ. ဒီးပှၤကံၢ်ဘိၣ်ဖိန့ၣ်န့ၣ် နၢ်ဟူစီၤယိၤၡူဒီးယရံၤဃိဒီးဂဲၤဒီးအဝဲသ့ၣ်မၤစ့ၢ်ကီးဒီးလီတၢ်, ဒီးလဲၤဝဲဒီးပာ်အသးလၢတၢ်အကလုၢ်ဒီးစိာ်ဝဲဒီးထၢၣ်လီၢ်လံၤလၢအကသ့ၣ်ယီၤအလိၤ, ဒီးစပံးထံထၢၣ်တၢ်ဖံးလီၢ်လံၤလၢယၣ်ဝဲ, ဒီးဘိၣ်ထီၣ်အသးဒီးအခီၣ်ဖံးလီၢ်လံၤ, ဆးကျးအသးလၢအခီၣ်လိၤ, ဒီးကူဝဲသိးဝဲဒီးအကူအသိးလီၢ်လံၤ, ဒီးကယဲၢ်ကိာ်လၢအတၢ်အီၣ်အကျါန့ၣ်ဃ့ဝဲ, ဒီးကုၤထီၣ်ဝဲလီၤ. ဒီးလဲၤဝဲဆူစီၤယိၤၡူအိၣ်လၢသူၣ်ဒဲအလီၢ်လၢကံလကၤလးအပူၤ, ဒီးစံးဘၣ်အီၤ, ပှၤအံၣ်စရ့လးအပှၤကညီတဖၣ်, ပဟဲလၢထံယံၤကီၢ်ယံၤ, ဒီးခဲကနံၣ်အံၤ အၢၣ်လီၤအီလီၤတၢ်အၢၣ်လီၤအီလီၤဒီးပှၤတက့ၢ်. ဒီးအံၣ်စရ့လးပှၤကညီစံးဘၣ်ပှၤဃံၤဝံဖိ, ဘၣ်တဘၣ်, သုအိၣ်သုဆိးလၢပကျါလီၤ. ဒီးပကအၢၣ်လီၤအီလီၤတၢ်အၢၣ်လီၤအီလီၤဒီးသုဒ်လဲၣ်. အခီပညီန့ၣ်န့ၣ် ပှၤနၢ်ဟူခီဘျီဘျီဒ်ဒီး အခီပညီမၤသးဒ်သိးဒီး ပှၤတနာ်ဝဲဒၣ်သ့ၣ်တဖၣ်ဘၣ်. ဘၣ်သုကအိၣ်လၢပကျါလီၤ. ဒီးအခဲပကဘၣ်ဟီထီၣ်ကွံာ်သုန့ၣ်ဒီး အခီပညီန့ၣ်န့ၣ် ပကမၤဒ်လဲၣ်. အဆၢဖိ 8, ဒီးအဝဲသ့ၣ်စံးဘၣ်စီၤယိၤၡူ, ပဝဲဒၣ်အံၤ ပမ့ၢ်နခ့နပှၤလီၤ. ဒီးစီၤယိၤၡူ, သုမ့ၢ်မတၤတဖၣ်လဲၣ်, သုဟဲလၢလဲၣ်. ဒီးစံးဘၣ်နခ့နပှၤ, ဟဲလၢကီၢ်တဘ့ၣ်ယံၤယံၤကလဲာ်, လၢယွၤနကစၢ်အမံၤအဃိလီၤ. အဂ့ၢ်ဒ်အံၤ, ပနၢ်ဟူအကစီၣ်, ဒီးကယဲၢ်အမၤတၢ်လၢအဲၤကူပတူးအပူၤ, ဒီးကယဲၢ်အပှၤအမၤပှၤအမိၢ်ဖိအစီၤပၤခံဂၤလၢအအိၣ်လၢယၤဒ့ၣ်ဝးဘးခီ, လၢဃ့ၡဘိၣ်အစီၤပၤစံခိၣ်, ဒီးဘၤၡၣ်အစီၤပၤဂိၢ်လၢအအိၣ်ဝဲလၢဂၤၡတြိာ်န့ၣ်လီၤ. ဒီးပှၤသူၣ်က့သးပှၢ်, ဒီးကယဲၢ်ပထံဖိကီၢ်ဖိခဲလၢာ်ကတိၤတၢ်ဒီးပှၤ, ဒီးစံးဝဲဒၣ်, ဟံးန့ၢ်တၢ်အီၣ်တၢ်အီလၢသုလဲၤတၢ်အဂီၢ်, ဒီးလဲၤသဂၢၢ်အီၤ, ဒီးစံးဘၣ်အီၤ, ပဝဲဒၣ်အံၤ ပမ့ၢ်သုခ့သုပှၤလီၤ. ဒီးခဲကနံၣ်အံၤ အၢၣ်လီၤအီလီၤတၢ်အၢၣ်လီၤအီလီၤဒီးပှၤတက့ၢ်. ပကိၣ်အံၤကိၣ်ဝဲ, ဒီးပဟံးန့ၢ်အီၤလၢပဟံၣ်အပူၤ လၢပတၢ်အီၣ်အဂီၢ်, လၢမုၢ်တနံၤလၢပဟးထီၣ်, ဒ်သိးပကဟဲဆူသုအိၣ်လီၤ. မ့မ့ၢ်ခဲကနံၣ်အံၤကွၢ်ကွၢ်, ဃ့ဝဲဒီးကုၤထီၣ်ဝဲလီၤ. ဒီးစပံးထံအထၢၣ်တၢ်ဖံးအံၤအသီ, ဒီးပမၤပှဲၤအီၤလီၤ. ကွၢ်ကွၢ်, ယၣ်ဝဲလီၤ. ဒီးပကူပသိး, ဒီးပခီၣ်ဖံးအံၤလီၢ်လံၤဝဲလၢပကျဲယံၤမးအဃိလီၤ. အခီပညီန့ၣ် ပှၤကံၢ်ဘိၣ်ဖိယဲန့ၣ်န့ၣ် နၢ်ဟူဝဲဒၣ်ပှၤအံၣ်စရ့လးဖိအကစီၣ်ဒီးပျံၤတၢ်, ဒီးကထီဒါဝဲဒီးထီဒါဝဲတဘူၣ်, ဒီးပှၤမ့ၢ်ဟဲဒီးအခီပညီန့ၣ် ပှၤကမၤနၢၤအဝဲသ့ၣ် ပှၤကမၤလၢာ်ကွံာ်အဝဲသ့ၣ်တဖၣ်အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကူၣ်ထီၣ်တၢ်, ဒီးဟဲမၤတၢ်ဃူတၢ်ဖိးဒီးတဲလီၤအသးလၢအမ့ၢ်အခ့အပှၤအံၤန့ၣ်လီၤ. အဝဲအံၤန့ၣ်န့ၣ် ပှၤလီတၢ်ဖိသ့ၣ်တဖၣ်အတၢ်ကူၣ်တၢ်ဆး, ဒီးအတၢ်ဖံးတၢ်မၤသ့ၣ်တဖၣ်လၢပကသ့နၢ်ပၢၢ်အီၤအဂီၢ်, အဝဲန့ၣ်န့ၣ် လံာ်ယိၤၡူအညါပူၤန့ၣ် ပာ်ဖျါထီၣ်ဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် တသံကွၢ်ယွၤအထးခိၣ်, ဃုဖိးမၤဒုးမူပဒိၣ်, အခီပညီန့ၣ်န့ၣ် စီၤယိၤၡူအံၤန့ၣ် တသံကွၢ်တၢ်လၢကစၢ်ယွၤအထးခိၣ်, ကစၢ်ယွၤကကတိၤတၢ်န့ၣ်န့ၣ် အဝဲတသံကွၢ်ဝဲဒၣ်ဘၣ်, မၤဝဲဒၣ်တၢ်ဃူတၢ်ဖိးဒီးဒုးမူဝဲဒၣ် တၢ်အိၣ်ဖှိၣ်အပဒိၣ်တဖၣ်န့ၣ် ဒီးဆိၣ်တၢ်ဒီးအီၤန့ၣ်လီၤ. အဆၢဖိ 14, 15 လီၤ. ဒီးပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤ, ဒီးတသံကွၢ်တၢ်လၢယွၤအထးခိၣ်ဘၣ်. ဒီးစီၤယိၤၡူမၤတၢ်ဃူတၢ်ဖိးဒီးအီၤ, ဒီးအၢၣ်လီၤအီလီၤတၢ်ဒီးအီၤလၢကဒုးမူဒံးအီၤလီၤ. ဒီးတၢ်အိၣ်ဖှိၣ်အပဒိၣ်တဖၣ်န့ၣ် ဆိၣ်တၢ်ဒီးအီၤလီၤ. အခီပညီန့ၣ်န့ၣ် တၢ်တမံၤဂ့ၤတမံၤဂ့ၤန့ၣ် အခီပညီန့ၣ် အဝဲသ့ၣ်ကဘၣ်သံကွၢ်တၢ်ဒီးကစၢ်ယွၤ, တၢ်ဃူတၢ်ဖိးအတၢ်မၤသ့ၣ်တဖၣ်လၢကစၢ်ယွၤမ့ၢ်တအိၣ်, ဒီးပကစၢ်သးဘိယ့ၣ်ၡူးခရံာ်မ့ၢ်တအိၣ်န့ၣ် နမၤအီၤတကဲလီၤနီတဘျီ, ခရံာ်အသးမ့ၢ်တအိၣ်န့ၣ် နမၤအီၤတကဲလီၤနီတဘျီ, ပထံပကီၢ်မၤတၢ်ဃူတၢ်ဖိးအဘျီဘျီအဘျီဘျီ, တၢ်လၢပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်ဟဲလီၤအခါန့ၣ် ကလူးသ့ၣ်တဖၣ်တဲဒၣ် တၢ်ဃူတၢ်ဖိးအိၣ်ထီၣ်လၢဟီၣ်ခိၣ်ချၢတက့ၢ်, peace on earth, peace on earth ဝဲန့ၣ်အိၣ်ဒၣ်မ်ကစၢ်ယ့ၣ်ၡူးခရံာ်ကပၢတၢ်လၢဟီၣ်ခိၣ်, ကစၢ်ယ့ၣ်ၡူးခရံာ်တပၢတၢ်လၢပသူၣ်ကံၢ်သးလဲပူၤဒီးပမၤတၢ်ဃူတၢ်ဖိးယဲန့ၣ် ကတၢၢ်ဒၣ်လၢဒၣ် တၢ်ထီဒုၣ်ထီဒါ, တၢ်မၤနၢၤမၤကျံၤ, တၢ်ဆီၣ်ဘံၣ်ဆီၣ်ဘၢ, တၢ်တတီတလိၤသ့ၣ်တဖၣ် ဟဲအိၣ်ဖျါထီၣ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကမၤတၢ်ဃူတၢ်ဖိးတသံကွၢ်တၢ်ဒီးကစၢ်ယွၤ ဒီးအဝဲသ့ၣ်တဖၣ်မၤဝဲတၢ်ဃူတၢ်ဖိးဒီးတၢ်ဝဲအံၤန့ၣ် လၢ leadership အဃိန့ၣ် ပကိးလၢဒၣ် flesh act, flesh act စံးန့ၣ်န့ၣ် တၢ်ဖံးတၢ်ညၣ်အတၢ်မၤ, ဒ်ပထံၣ်တၢ်အသိး, ပနၢ်ပၢၢ်တၢ်အသိး, ပသ့ၣ်ညါတၢ်အသိး, ဒီးပထိၣ်တၢ်ဒွးတၢ်လၢပတၢ်ထံၣ်ဒၣ်ပဝဲအသိးန့ၣ်ဒီး အဝဲန့ၣ်န့ၣ် အဝဲဆၢန့ၣ်မ့ၢ်ဒၣ် flesh action န့ၣ်လီၤ. တၢ်ဖံးတၢ်ညၣ်အတၢ်မၤ, ဒ်သိးစီၤအၤဘြၤဟၣ်န့ၣ်န့ၣ် ကစၢ်ယွၤတဲအီၤလၢ အချံအသၣ်ကအါဒံးမဲဧိၤဟီၣ်ဧိၤ, ဒီးအဝဲန့ၣ်ကဘၣ်န့ၢ်တၢ်လၢဒၣ် အခီပညီန့ၣ်န့ၣ် အမါလီၤ. ဘၣ်ဆၣ်က့န့ၣ်န့ၣ် အမါန့ၣ် မၢအလဲၤနုာ်ဆူအကုၢ်ပိာ်မုၣ်တဂၤအအိၣ်, ဒီးအဝဲလဲၤနုာ်ဒီးအဝဲန့ၣ်န့ၣ် ကဲထီၣ်က့ၤ flesh act လၢအခီပညီန့ၣ် စီၤအၤဘြၤဟၣ်အဂီၢ်ဒီး အဝဲန့ၣ်ကဲထီၣ်က့ၤတၢ်ထီဒုၣ်ထီဒါ, ဒီးဒီပုၢ်ဝဲၢ်သ့ၣ်တဖၣ်ထီဒုၣ်ထီဒါလိာ်သးတုၤမုၢ်မဆါတနံၤညါအံၤလီၤ. အဃိသတးတၢ်လၢ flesh act စံးယၤန့ၣ် တၢ်ဆၢကတီၢ်မ့ၢ်ဂ့ၤ, တၢ်လီၢ်တၢ်ကျဲမ့ၢ်ဂ့ၤ, တၢ်လၢအကဘၣ်မၤအသးမ့ၢ်ဂ့ၤ, အခီပညီတၢ်အိၣ်အသးခဲလၢာ်ခဲဆ့, တၢ်ဂ့ၢ်တၢ်ကျိၤခဲလၢာ်ခဲဆ့ မ့တမ့ၢ်ဒ်ကစၢ်ယွၤအတၢ်တိာ်အတၢ်မၤအသိးအဃိသတးန့ၣ်ဒီး တၢ်ဝဲဆၢန့ၣ်ကဲထီၣ်က့ၤ flesh act တၢ်ဖံးတၢ်ညၣ်အတၢ်မၤ. အဃိသတးတၢ်ဆၢကတီၢ်, တၢ်လီၢ်တၢ်ကျဲ, တၢ်မၤအကျိၤအကျဲ, တၢ်အိၣ်အသး, တၢ်ခဲလၢာ်ခဲဆ့န့ၣ်ဘၣ်သံကွၢ်ကစၢ်ယွၤ ဒ်သိးဒီးအသုတမ့ၢ်တၢ်ဖံးတၢ်ညၣ်အတၢ်မၤတဂ့ၤအံၤအဂီၢ်န့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် သးထီၣ်ပူၤဂီၢ် ဒုးမူအီၤ, ကူၣ်သ့ၣ်ဒၢးထံ ဒုးမၤလီၤ. အခီပညီန့ၣ်န့ၣ် မ့ၢ်လၢအဝဲသ့ၣ်တဖၣ်န့ၣ် အၢၣ်လီၤတၢ်ဒီး အခီပညီပှၤကံၢ်ဘိၣ်ဖိအဃိသတး မ့ၢ်မၤသံဘၣ်အဃိသတးန့ၣ်ဒီး အဝဲန့ၣ်န့ၣ် အခီပညီန့ၣ် ကဘၣ်တၢ်သးထီၣ် မ့ၢ်လၢအဝဲသ့ၣ်တဖၣ်န့ၣ် ထီဒါက့ၤအတၢ်အၢၣ်လီၤ ကစၢ်ယွၤအတၢ်သးထီၣ်ကအိၣ်လၢအဝဲသ့ၣ်တဖၣ်အလိၤ, အဃိသတးန့ၣ် အဝဲသ့ၣ်တဖၣ်ဒုးမူအီၤ, ဒီးလၢခံန့ၣ်ဒီး မၢပှၤသ့ၣ်တဖၣ်အံၤန့ၣ် မၤဝဲဒၣ်တၢ်ကူၣ်သ့ၣ် ဒီးတၢ်ဒၢးထံအတၢ်မၤသ့ၣ်တဖၣ်အံၤန့ၣ်လီၤ. အဆၢဖိ 16 ပလၢ 27 လီၤ. ဒီးအၢၣ်လီၤအီလီၤတၢ်ဒီးအလီၢ်ခံပူၤကွံာ်သၢနံၤ, ဒီးတၢ်မၤအသးလၢအနၢ်ဟူဝဲလၢအမ့ၢ်ပှၤအိၣ်လၢအဃၢၤ, ဒီးအိၣ်ဝဲဆိးဝဲလၢအကျါလီၤ. ဒီးပှၤအံၣ်စရ့လးဖိလဲၤတၢ်, ဒီးသၢနံၤတနံၤန့ၣ် တုၤဝဲလၢအဝ့ၢ်တဖၣ်န့ၣ်လီၤ. အဝ့ၢ်တဖၣ်န့ၣ်မ့ၢ်ကံဘိၣ်, ဒီးကဖံရၤ, ဒီးဘ့အ့ရိး, ဒီးကံယရၢယဂၤရံၣ်, ဒီးပှၤအံၣ်စရ့လးဖိတကျီသံဘၣ်အီၤဘၣ်. အဂ့ၢ်ဒ်အံၤ, တၢ်အိၣ်ဖှိၣ်အပဒိၣ်တဖၣ်ဆိၣ်တၢ်ဒီးအီၤ လၢယွၤဒီးအံၣ်စရ့လးအမဲာ်ညါလီၤ. ဒီးပှၤအိၣ်ဖှိၣ်ခဲလၢာ်ကဒူးကဒ့ၣ်တၢ်လၢပဒိၣ်တဖၣ်အလိၤလီၤ. ဒီးကယဲၢ်ပဒိၣ်တဖၣ်န့ၣ် စံးဘၣ်တၢ်အိၣ်ဖှိၣ်ခဲလၢာ်, ပဆိၣ်တၢ်ဒီးအီၤလၢယွၤဒီးအံၣ်စရ့လးအကစၢ်အမဲာ်ညါလီၤ. ဒီးခဲကနံၣ်အံၤ ပထိးအီၤတသ့ဘၣ်, ဒီးပကမၤအီၤလၢတၢ်အံၤ, ပကဒုးမူဒံးအီၤ, ဒ်သိးတၢ်သးထီၣ်အသုတဘၣ်ပှၤ လၢတၢ်ဆိၣ်လၢပဆိၣ်တၢ်ဒီးအီၤအဃိတဂ့ၤန့ၣ်လီၤ. ဒီးပဒိၣ်တဖၣ်န့ၣ် စံးလၢအဂ့ၢ်အကျိၤန့ၣ် ပကဒုးမူ အဂ့ၢ်အကျိၤန့ၣ် ကဒုးမူဒံးဒၣ်ဝဲတက့ၢ်. ဘၣ်ဆၣ်ဒီးမ်အကဲထီၣ်ပှၤကူၣ်သ့ၣ်မုၢ် ပှၤဒၢးထံလၢတၢ်အိၣ်ဖှိၣ်ခဲလၢာ်အဂီၢ် ဒ်ပဒိၣ်တဖၣ်ကတိၤတၢ်အသိးန့ၣ်တက့ၢ်. ဒီးစီၤယိၤၡူကိးန့ၢ်အီၤဒီးစံးဘၣ်အီၤ, တုၤသုအိၣ်ဘူးဒီးပှၤ, ဒီးသုစံးပအိၣ်ယံၤယံၤကလဲာ်, ဒီးသုန့ၣ်, ဒီးသုလီန့ၢ်ပှၤမ့ၢ်ဘၣ်မနုၤလဲၣ်. ဒီးခဲကနံၣ်အံၤ သုဘၣ်တၢ်ဆိၣ်အၢလီၤ, ဒီးလၢသုကကဲကုၢ်ဒီးပှၤကူၣ်သ့ၣ်မုၢ်ဒီးပှၤဒၢးထံလၢကစၢ်အဟံၣ်အဂီၢ်န့ၣ် သုတပူၤဖျဲးဘၣ်နီတဂၤဘၣ်. ဒီးအဝဲသ့ၣ်စံးဆၢစီၤယိၤၡူဒီးစံးဝဲဒၣ်, အဂ့ၢ်ဒ်အံၤ, ပှၤစံးဘၣ်တဲဘၣ်နခ့နပှၤလၢယွၤ နကစၢ်မၤလိာ်အခ့အပှၤစီၤမိၤၡ့လၢအကဟ့ၣ်လီၤသုလၢကီၢ်ဒီဘ့ၣ်ညါ လၢအကမၤဟးဂီၤပှၤကီၢ်ဖိခဲလၢာ်လၢသုမဲာ်ညါလီၤ. ဒီးပဘၣ်ယိၣ်တၢ်လၢပသးသမူအဂီၢ်ဒိၣ်ဒိၣ်ကလဲာ်လၢသုဃိ, ဒီးပမၤတၢ်အံၤတမံၤလီၤ. ဒီးခဲကနံၣ်အံၤ ကွၢ်ကွၢ်, ပအိၣ်လၢသုစုပူၤ ဒ်သိးနကမၤပှၤဒ်တၢ်အဂ့ၤအတီလၢနမဲာ်ညါအသိးန့ၣ်လီၤ. ဒီးအဝဲဒၣ်မၢအီၤဒ်န့ၣ်, ဒီးအဝဲဒၣ်မၤအီၤဒ်န့ၣ်, ဒီးမၤပူၤဖျဲးအီၤ ဒီးပှၤအံၣ်စရ့လးဖိအစုပူၤ, ဒီးအဝဲသ့ၣ်တမၤသံဘၣ်အီၤဘၣ်. ဒီးတၢ်လၢမုၢ်တနံၤန့ၣ် စီၤယိၤၡူပာ်အီၤလၢပှၤကူၣ်သ့ၣ်မုၢ်ပှၤဒၢးထံလၢတၢ်အိၣ်ဖှိၣ်အဂီၢ်, ဒီးလၢတၢ်လုၢ်ဟံၣ်အလီၢ်အဂီၢ် ဖဲအလီၢ်အိၣ်လၢအကဃုထၢဝဲတုၤမုၢ်မဆါတနံၤအံၤလီၤ. အဃိသတးန့ၣ်န့ၣ်ဒီး မ့ၢ်လၢတၢ်လီတၢ်ဝ့ၤအိၣ်ထီၣ်အဃိသတးန့ၣ်ဒီး ကစၢ်ယွၤစံးဘၣ်အဝဲသ့ၣ်တဖၣ်လၢကဟီထီၣ်ကွံာ်ပှၤကလုာ်ခဲလၢာ်န့ၣ် ဟီထီၣ်က့ၤဝဲတန့ၢ်လၢၤဘၣ်. အဝဲကဲထီၣ်က့ၤတၢ်ဆူၣ်တၢ်မဲ ဒီးလၢအဖံးလၢ်ညၣ်လၢ်ညါပူၤ တၢ်အၢတၢ်သီ လၢအိၣ်ထီၣ်လၢအဝဲသ့ၣ်တဖၣ်ညါပူၤ တၢ်ဘူၣ်တၢ်ဘါ တၢ်တဒ်သိးလိာ်အသးသ့ၣ်တဖၣ် တၢ်စူၢ်တၢ်နာ်တဒ်သိးလိာ်အသးတဖၣ်အိၣ်ဝဲဒီးကဲထီၣ်က့ၤတၢ်လီၤဃံၤ တၢ်ကွဲန့ၢ်လွဲန့ၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤ တၢ်သုတလီန့ၢ်ပှၤတဂ့ၤ, တၢ်သုတလ့ပစီပှၤတဂ့ၤ, ဒီးတၢ်သုတဟုၣ်န့ၢ်ပသးတဂ့ၤ, ပသုတဆိကမိၣ်တၢ်လၢတၢ်လၢပထံၣ်အီၤအဃိ ပနၢ်ဟူအီၤအဃိ, ဒီးပကွၢ်အီၤအိၣ်ဖျါအဃိန့ၣ်တဂ့ၤ, မ်ပကသံကွၢ်တၢ်လၢကစၢ်ယွၤ, ဒီးကစၢ်ယွၤကနဲၣ်ပကျဲလၢတၢ်တီတၢ်လိၤအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤကံၢ်ဘိၣ်ဖိသ့ၣ်တဖၣ်ဘၣ်ယိၣ်လၢကသံဒီးဟဲလီန့ၢ်တၢ်လီၤ. ဒီးအဝဲအံၤကဲထီၣ်က့ၤတၢ်ကီတၢ်ခဲလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. ဒ်တၢ်န့ၣ်အဃိကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဒ်သိးဒီးပကအိၣ်မူလၢတၢ်တီတၢ်လိၤ, တၢ်သုတကွဲန့ၢ်လွဲန့ၢ်ပှၤ, တၢ်သုတလီန့ၢ်ပှၤ, ဒီးတၢ်သုတလ့ပစီပှၤ, ဒီးပသုတလီၤဆူတၢ်လ့ပစီအပူၤတဂ့ၤ. ပကစၢ်သးဘိယ့ၣ်ၡူးခရံာ်တဲပှၤလၢဆိးသီဒီးဘါထုကဖၣ်တၢ်အံၤန့ၣ်လီၤ. အဃိသတးဒီး ဆိၣ်ဂ့ၤက့ၤပှၤ ဒ်သိးဒီးပကပူၤဖျဲး ဒီးပကမၤနၢၤက့ၤအမ့ၢ်တၢ်လ့တၢ်ပစီခဲလၢာ်ခဲဆ့ကသ့ဒၣ်ဝဲ, မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ဒီးတၢ်သုတကွဲန့ၢ်လွဲန့ၢ်အီၤလၢတၢ်ထူးတၢ်တီၤအဃိမ့ၢ်ဂ့ၤ, တၢ်မူတၢ်ဘှီးအဃိမ့ၢ်ဂ့ၤ, လၢပိာ်မုၣ်ပိာ်မၢၤအဃိမ့ၢ်ဂ့ၤ, ဒီးလၢတၢ်တတီတလိၤသ့ၣ်တဖၣ်အဃိမ့ၢ်ဂ့ၤ, တၢ်ဃူတၢ်ဖိးစ့ၢ်ကီးန့ၣ်ဒီး တမ့ၢ်တၢ်ဃူတၢ်ဖိးအမ့ၢ်အတီသ့ၣ်တဖၣ်ဘၣ်. တၢ်ဃူတၢ်ဖိးတနီၤနီၤန့ၣ်အိၣ်ဒၣ် တၢ်ဃူတၢ်ဖိးလၢဒၣ် တၢ်ဆဲးလီၤစုမုၢ်ကျၢၢ်လံာ်ကဘျံးအဖီခိၣ်လီၤ. အဝဲန့ၣ်ဝံၤဒီး အခီပညီတၢ်မၤနၢၤမၤက့ၤထီၣ် စီၣ်ဂံၢ်စီၣ်ဘၢသ့ၣ်တဖၣ်အိၣ်ဝဲ, ဒီးပှၤကလုာ်ပှၤကညီဘၣ်တၢ်လီန့ၢ်ပှၤ, ဘၣ်တၢ်ကွဲန့ၢ်လွဲန့ၢ်ပှၤ အကလုာ်ကလုာ်မျိုးမျိုးဒီးပဝဲ ပကဒဲကဒဲစ့ၢ်ကီးန့ၣ်ဒီး ပလီလီၤပသးဒီးပဆါလီၤက့ၤပသး ကလုာ်ကလုာ်အမျိုးမျိုးဒီးအဘျီဘျီ လၢတၢ်န့ၣ်အဃိကစၢ်ယွၤဧၢ, တၢ်တမံၤဟီထီၣ်ကွံာ်န့ၣ်လၢပသိးပကျါ ဒီးပကမၤနၢၤတၢ်အၢတၢ်သီတၢ်လ့တၢ်ပစီခဲလၢာ်ခဲဆ့, ဒီးဆိၣ်ဂ့ၤက့ၤပှၤဂီၢ်မုၢ် ဒီးသုးခိၣ်သုးနၢ် ဒီးသုးမုၢ်သံၣ်ဘိထံဖိကီၢ်ဖိသ့ၣ်တဖၣ် ကအိၣ်မူဘၣ်လၢတၢ်တီတၢ်လိၤတၢ်စီတၢ်ဆှံအပူၤကသ့ဒၣ်ဝဲ ကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤကလဲၤတၢ် ကစၢ်ယွၤကဆှၢအဝဲသ့ၣ်တဖၣ်, ဒီးတတီလၢ်လၢ်ကနၣ်ဝဲဒၣ်လၢယွၤအစုအိၣ်ဒီးအဝဲသ့ၣ်တဖၣ် ယွၤအတၢ်ဆိၣ်ဂ့ၤဆိၣ်ဝါ အိၣ်ဒီးအဝဲသ့ၣ်တဖၣ်ဒီးကမၤနၢၤကွံာ်က့ၤမ့ၢ်တၢ်ကီတၢ်ခဲခဲလၢာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Gospel light, let it shine from shore to shore. Send the light and let its radiant beams light the world.